ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ် တမူတကိး ပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ် မ်သုကဘၣ်မုာ်သးဖှံကိးဒံကိးဂၤဒဲးတက့ၢ်. တနံၤညါအံၤလၢယိၤကီၢ်န့ၣ် လါ August 4 သီ 2023 တၢ်ဆၢကတီၢ်ခဲခါအံၤန့ၣ်ဒီး 7 နၣ်ရံၣ်တခီ မုၢ်ဂီၤခီအဆၢကတီၢ်, တဂီၤညါအံၤန့ၣ်နီၤ ယဟံးန့ၢ်ဝဲဒၣ်တၢ်ကစီၣ်တခါ လၢ Daily News ကဲဝဲဒၣ်တၢ်ကစီၣ်အ page တခါ လၢယိၤအကျိာ်, ဒီးတၢ်ကစီၣ်တခါအံၤန့ၣ် ယဖးဝံၤလံဖဲမုၢ်ကၢၢ်န့ၣ်, အဃိသတးဒီး ယအဲၣ်ဒိးဟ့ၣ်ခီဟ့ၣ်နီၤလီၤ တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်ဝဲဒၣ်အသးလၢတရူးကီၢ် ဒီးပှၤပိာ်ခွါလၢအိၣ်ဃိတသ့ဘၣ်တဂၤ, အိၣ်ဃိတသ့ဘၣ်အဂ့ၢ်အကျိၤဒ်လဲၣ်န့ၣ်, အခိၣ်တီတၢ်ကစီၣ်န့ၣ် ကွဲးလီၤဝဲဒၣ် တဲဝဲဒၣ်လၢယိၤကျိာ်တဲဝဲ อย่าหาทำ ทีมกู้ภัยตะลึง เจอหนุ่มเล่นกลืนหลอดไฟตามคำท้าในเน็ต จนติดคอหอย တဲဝဲဒၣ် တဲဝဲဒၣ်လၢတၢ်လၢ อย่าหาทำ န့ၣ် တမ့ၢ်နတၢ်မၤဘၣ် တဲဝဲ, ပှၤလၢအမၤစၢၤတၢ်တဖု လဲၤမၤစၢၤဝဲဒၣ်ပှၤပိာ်ခွါတဂၤ တဲဝဲ ယူၢ်လီၤဝဲဒၣ်မ့ၣ်အူ လီမ့ၣ်အူ အဒီဖျၢၣ်န့ၣ်, အဒီဖျၢၣ်လၢပှၤဝံၤဝဲဒၣ်မျိုးန့ၣ်, ယူၢ်လီၤဝဲဒၣ်တၢ်တခါန့ၣ်ဒီး ဝံၤဘျီန့ၣ် မၤက့ၤဝဲဒၣ်ဘၣ်နီတမံၤလၢၤ, တၢ်ကတံာ်ဝဲဒၣ်ဖဲအကိာ်ပူၤန့ၣ် လဲၤသ့က့ၤသ့နီတပူၤလၢၤဘၣ်. အဃိသတးဒီးန့ၣ်ဒီး ကအိၣ်ဃုာ်စ့ၢ်ကီးဒီးတၢ်ဂီၤ, တၢ်ကစီၣ်န့ၣ် ကွဲးဝဲဒၣ်ဖဲမဟါတနံၤ ဖဲလါထီၣ် 3 သီ 8 2023 ကွဲးဝဲဒၣ်ဖဲမနၤ မုၢ်နၤခီ 9 နၣ်ရံၣ် 45 ပနံးန့ၣ်လီၤ. ကဲ နကွၢ်ကွၢ်လၢတၢ်ဂီၤပူၤအံၤ, နကွၢ်ကွၢ်လၢတၢ်ဂီၤပူၤအံၤ, တၢ်ဝဲတၢ်တမ့ၢ်တၢ်မၤနီၤ, တၢ်ကတ့ထီဝဲဒၣ် လၢအကိာ်ပူၤ ကကါအံၤန့ၣ်ဒီး အိၣ်ဝဲဒၣ်ကကါအံၤန့ၣ် လဲၤသ့က့ၤသ့နီတမံၤလၢၤ, ပျၢ်ညါန့ၣ်ဒၣ် ဘၣ်ကိၢ်ဘၣ်ဂီၤကဒီးဝဲဒၣ် ကသံၣ်သရၣ်မဒုမတၤနီၤ. တၢ်ကစီၣ်န့ၣ် အခိၣ်တီဖးလးတဲဝဲဒၣ်လၢတရူးခွါတဂၤ အိၣ်ဝဲဒၣ်တၢ်လီၢ်န့ၣ်လၢ ကၠၢၣ်ကၠၣ် ဘၣ်နုာ်လီၤဝဲဒၣ်လၢ emergency room လၢတၢ်ဆါဟံၣ်လၢတရူးကီၢ်တတီၤတဲဝဲဒၣ်, ခီဖျိလၢတဲဝဲမ့ၣ်အူအဖျၢၣ်န့ၣ်ဒီး လၢအခံဝံၤတကပၤန့ၣ် ဖျါထီၣ်ဝဲဒၣ်လၢအကိာ်ပူၤအချၢ ဒ်သိးဒီးတၢ်ဂီၤသုထံၣ်မူကီးန့ၣ်, အတၢ်န့ၣ်တဲဝဲဒၣ်ခီဖျိလၢထံၣ်ဝဲဒၣ်လၢ internet ပူၤနၤ ပှၤဂဲၤလိာ်ကွဲတၢ်ကန့ၣ်န့ၣ်ဒီး တၢ်ဘၣ်သးဂဲၤပၠးဝဲဒၣ်က့ၤ, အတယါလီၤကစၢ်ကိာ်ပူၤတဘၣ်ဘၣ်, အနီၢ်ကီၢ်န့ၣ် အကိာ်ပူၤန့ၣ် တမ့ၢ်လၢအလဲၢ်ဘၣ်, အဝဲဒၣ်မၤဝဲဒၣ်အမ့ၣ်အူတဖျၢၣ်န့ၣ် အတၢ်ဒိတပျၢ်တဆဲး, အဂီၤလီၤဝဲဒၣ် တၢ်နုာ်လီၤဒုးကြီနၤ, တၢ်ဟဲက့ၤထီၣ်က့ၤဂီၢ်တသ့လၢၤဒီး တၢ်ကွၢ်စးတၢ်တခါအံၤ, တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, တရူးအတၢ်ကစီၣ် လၢဒူသဝီအတၢ်ကစီၣ် ပာ်ဖျါထီၣ်ဝဲဒၣ်အနီၢ်ကီၢ်န့ၣ် တၢ်ဂ့ၢ်န့ၣ် တမ့ၢ်ကဲထီၣ်သးဖဲမဟါဘၣ်, ကဲထီၣ်သးလၢလါ July 25 သီလံ, ဖဲ 25 7 2023 န့ၣ်ဒီး အဝဲဒၣ်တရူးပိာ်ခွါတဂၤ ဘၣ်တံၤဘၣ်ခွါလီၤ, တဘီၣ်တလၢဘၣ် တပှၢ်တလၢဘၣ်, အအိၣ်ဝဲဒၣ်လၢဝ့ၢ်န့ၣ် ကိးဝဲဒၣ်လၢနံၤပူၤ လၢကၠၢၣ်ကၠၣ် တရူးကီၢ်, အဝဲလဲၤပၢၢ်ထီၣ်ဝဲဒၣ်လၢ ပှၤအူသံမ့ၣ်အူအလီၢ်န့ၣ်, အဝဲယိၤကိးဝဲဒၣ်လၢ หน่วยดับเพลิง ပှၤအူသံမ့ၣ်အူအလီၢ်ဒီး ဖဲန့ၣ်န့ၣ်ဒီး အိၣ်စ့ၢ်ကီးဒီးပှၤလၢအဝဲ အမၤစၢၤတၢ်သ့ၣ်တဖၣ်, ပကိးဝဲဒၣ်လၢ กู้ภัย န့ၣ်ဒီး အဝဲလဲၤပၢၢ်ထီၣ်ဝဲဒၣ်လၢန့ၣ်, ဝံၤဘျီန့ၣ်ဒီး တဲဝဲဒၣ် ဖဲအဝဲလဲၤဆၢကတီၢ်ခါန့ၣ် တၢ်ကစီၣ်တဲဝဲဒၣ်လၢနပှၤဖါန့ၣ် ကးဘၢတံၢ်ဃာ်ဝဲဒၣ်အကိာ်ပူၤ မူးမူးနီၢ်နီၢ်ကလာ်လီၤ. ခီပညီန့ၣ် တမၤဖျါကိာ်ပူၤဘၣ်. ဒီးလဲၤတုၤဝဲဒၣ်ဖဲန့ၣ်ဘျီန့ၣ်ဒီး ပှၤတယာ်တၢ်တဘၣ်ဘၣ်န့ၣ်, တၢ်ကစီၣ်န့ၣ် ကွဲးဝဲဒၣ်တဲဝဲဒၣ်လၢ ပှၤတဂၤအံၤန့ၣ် အမံၤအသၣ်န့ၣ် တဘၣ်တၢ်ပာ်ဖျါဘၣ်. ဘၣ်ဆၣ်နာ်က့ဒီး အဝဲမ့ၢ်ပှၤလၢအဟဲလီၤစၢၤလီၤသွဲၣ်လၢ เฉิน เฉิน အစၢၤအသွဲၣ်, အဝဲဒၣ်လဲၤတုၤဝဲဒၣ်လၢပှၤမၤသံမ့ၣ်အူအလီၢ်ဘျီန့ၣ်ဒီး ငၢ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  ငၢငၢငၢ ကဲန့ၣ်န့ၣ် တၢ်တမၤဖျါကိာ်ပူၤ ပှၤတသ့ၣ်ညါ, ပှၤဆိကမိၣ်သးပှၤတၢ်မ့ၢ်အတဲတၢ်တသ့ဘၣ်ခီဧါ, လဲၤတုၤဒုးပှၤသ့ၣ်ညါဒုးပှၤသ့ၣ်ညါလံ, ပှၤဝဲန့ၣ် အဃ့တၢ်မၤစၢၤတခါ, ဘၣ်ဆၣ်နာ်က့ဒီးန့ၣ်ဒီး ခီဖျိလၢအတဲတၢ်တသ့ဘၣ်အဃိန့ၣ်ဒီး ပှၤတယာ်ဝဲဒၣ်တဘၣ်ဘၣ်, ဒီးလၢခံန့ၣ်ဒီး အဝဲဃ့ၢ်လီၤကွံာ်ဝဲဒၣ် တဲဝဲအတၢ်ကံးညာ်လၢကးဘၢအကိာ်ပူၤန့ၣ်ဒီး တၢ်မ့ၣ်အူအခံ မ့ၣ်အူဖျၢၣ်အခံဝံၤ ဟးဖျါထီၣ်ဝဲဒၣ်လၢအကိာ်ပူၤကန့ၣ်န့ၣ်ဒီး တပျၢ်ညါန့ၣ်ဒုးဒီး ပှၤတယာ်ဘၣ်လံ, နပှၤဖါဝဲန့ၣ် ကမ့ၢ်လၢတၢ်ကကတ့ထီလၢအကိာ်ပူၤလီၤ, မၤက့ၤဝဲဒၣ်တဘၣ်ဘၣ်နီၤ. အဃိသတးဒီးန့ၣ်ဒီး တဲဒၣ်မ့ၣ်အူဖျၢၣ်ဒီတဖျၢၣ်ညါနီၤ နုာ်ဝဲဒၣ်လၢအကိာ်ပူၤန့ၣ်ဒီး အခံဝံၤဖျါထီၣ်ဝဲဒၣ်ကကန့ၣ်န့ၣ် မၤက့ၤဝဲဒၣ်တဘၣ်တပိၤလၢၤဘၣ်, မၤက့ၤဝဲဒၣ်တပိၤလၢၤဘၣ် တဘၣ်တပိၤလၢၤဘၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ် ဆူမဲာ်ညါဒ်အံၤ, ဝံၤဘျီန့ၣ်ဒီး အဝဲပှၤလၢအဘၣ်မူဘၣ်ဒါဖဲန့ၣ် လၢကမၤစၢၤအီၤသ့ၣ်တဖၣ်န့ၣ် ကွၢ်ထံကွၢ်ဆးဝဲဒၣ်ဃဲဃဲဃဲကလးအ့နၤ, တၢ်တခါအံၤဒုး တဲဝဲဒၣ်လၢမၤစၢၤနၤတသ့ဘၣ် ဒိၣ်ဖုဧၢ, ဘၣ်မနုၤဃိသတးလဲၣ် မၤဝ့ၤမၤဝီၤထုးထီၣ်ဝ့ၢ်ထုးထီၣ်ဝီၤ ပိၢ်ဖးသးဒီလၢနကိာ်ပူၤထံၣ်, အက့ၢ်အခီကမူၣ်ကဖ့ကဘုးတၢ်နကိာ်ပူၤဖဲန့ၣ်န့ၣ် တစှၤဘၣ် အဃိသတးဒီးန့ၣ်ဒုး ကကဲထီၣ်တၢ်လၢ အလီၤဘၣ်ယိၣ်လၢနဂီၢ်လီၤ. နမ့ၢ်ယူၢ်လီၤဘၣ်ဒီးတဂ့ၤ, အိၣ်လၢနကိာ်ပူၤဒီး ကဂဲၤနထးခိၣ်ညၣ်ဒီးနပျံၤဒီး တၢ်တခါန့ၣ်လီၤပျံၤဒိၣ်မး, အဃိသတးပှၤလၢအဘၣ်မူဘၣ်ဒါဖဲန့ၣ်န့ၣ် အဝဲဒၣ်ဆၢတဲာ်သကိးဝဲတဲဝဲဒၣ်မၤဒ်အံၤ ခီခွါဧၢ, ပကလဲၤဆှၢနၤလၢတၢ်ဆါဟံၣ်လီၤ. မ့မ့ၢ်ပဝဲဒၣ်ဒီး ပဘှီန့ၢ်နၤတဘၣ်ဘၣ်, ပဘှီန့ၢ်နၤတဘၣ်ဘၣ်, ပမ့ၢ်ထုးဝ့ၢ်ထုးဝီၤခဲကီး မ့ၢ်ပိၢ်ဖးခဲကီး တၢ်ကီတၢ်ခဲဖးဒိၣ်ဖးထီကကဲထီၣ်ဘၣ်ဖုးကန့ၣ်မး ဝံၤဘျီန့ၣ်ဒီး အဝဲဆၢတဂၤအံၤ ဘၣ်တၢ်လဲၤဆှၢအီၤလၢအဝဲဒၣ် တၢ်ဆါဟံၣ် လၢ emergency room န့ၣ် လၢအအိၣ်ဘူးကတၢၢ်န့ၣ်, ဝံၤဘျီန့ၣ်ဒီး ကသံၣ်သရၣ်လၢ အဝဲဘၣ်ဟံးမူဟံးဒါ လၢကဘၣ်မၤစၢၤက့ၤဝဲဒၣ်ဆၢတဂၤအံၤန့ၣ် ဘၣ်သူဝဲဒၣ်တၢ်စုကဝဲၤလၢ ကဘၣ်အိးထီၣ်ဝဲဒၣ်ဆၢတဂၤအံၤန့ၣ် အခၣ်ဃံ ယိၤတဲဝဲဒၣ် gram ဘၣ်အိးလဲၢ်ထီၣ်အကိာ်ပူၤန့ၣ် အခီပညီန့ၣ် အကစၢ်န့ၣ် အိးထီၣ်ဝဲဒၣ်န့ၣ်တဘီန့ၣ်လီၤ. ဘၣ်ဆၣ်သနာ်က့ ဒ်သိးဒီးထုးထီၣ်မ့ၣ်အူတဖျၢၣ်အံၤကန့ၢ်အဂီၢ်န့ၣ် ကဘၣ်မၤဝဲဒၣ်တၢ်စုကဝဲၤလၢ မၤလဲၢ်ထီၣ်ဝဲဒၣ်ပှၤအခၣ်ဃံတစဲး, အခီပညီန့ၣ် အကိာ်ပူၤန့ၣ်ဒီး ပမ့ၢ်တဲလိၤလိၤဒီး နဘၣ်အိးဖးထီၣ်အကိာ်ပူၤလီၤ, နဘၣ်အိးန့ၢ်ဆူၣ်အတၢ်လီၤ. ဒ်သိးဒီးပှၤကညီတဲဝဲဒၣ်အိးခၣ်န့ၣ်လီၤ. တၢ်တခါန့ၣ် ကသံၣ်သရၣ်ဘၣ်အိးဝဲဒၣ်အခၣ်န့ၣ် ဝံၤဘျီန့ၣ်ဒီး ဒ်သိးဒီးအကိာ်ပူၤန့ၣ် ကလဲၢ်ထီၣ် ဒိၣ်န့ၢ်ဒံးအဝဲဒၣ် အိးထီၣ်ဝဲဒၣ်လဲၢ်န့ၢ်န့ၣ် အခီပညီန့ၣ် ကဘၣ်လဲၢ်ဒိၣ်န့ၢ်န့ၢ်တစဲးဖိ ဝံၤဘျီန့ၣ်ဒီး ထုးထီၣ်ဝဲဒၣ် တၢ်တဖျၢၣ်န့ၣ်န့ၣ်လီၤ. အတၢ်န့ၣ် အကိာ်ပူၤန့ၣ် အလဲၢ်ထီၣ်ယိယိမးန့ၣ် မ့တမ့ၢ်နီတဆိဘၣ်. ဘၣ်မတၤလဲၣ် မ့ၢ်လဲၢ်ထီၣ်ယိယိန့ၣ် ကတ့ဒၣ်မဲဒံး အဃိသတးဒီးန့ၣ် တဲဝဲဒၣ်ကဘၣ်သူဝဲဒၣ်တၢ်စုကဝဲၤတခါန့ၣ် ဒ်သိးဒီးကအိးထီၣ်ဝဲဒၣ်ကိာ်ပူၤန့ၣ် တုၤလၢအခၣ်ဃံအပတီၢ်ဒၣ်လဲာ် တဲဝဲဒၣ်ကန့ၣ်, ဒီးလၢခံဘျီန့ၣ်ဒီး တဲဝဲဒၣ်လၢထုးထီၣ်က့ၤဝဲဒၣ် မ့ၣ်အူတဖျၢၣ်အံၤ န့ၢ်ဝဲဒၣ်ဂ့ၤဂ့ၤဘၣ်ဘၣ်, တၢ်လီၤဘၣ်ယိၣ်တအိၣ်နီတမံၤဘၣ်န့ၣ်လီၤ. တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး ဆၢတဂၤအံၤလီၤ အဝဲတဲဖျါထီၣ်က့ၤဝဲဒၣ်လၢခံ တဲဝဲဒၣ်လၢတချုးလၢသးလဲၤဃ့တၢ်မၤစၢၤ လၢကသံၣ်သရၣ်အအိၣ်ဒံးဘၣ်န့ၣ်ဒီး တဲဝဲဒၣ်မ့ၣ်အူတဖျၢၣ်အံၤန့ၣ် ကတ့ထီဝဲဒၣ်လၢသးကိာ်ပူၤန့ၣ် ယံာ်ဝဲတၢ်ဆၢကတီၢ် 2 နၣ်ရံၣ်န့ၣ် သးဂုာ်ကျဲးစၢးလၢအခၢးယ့ၣ်လီၤ. ဖဲန့ၣ်အခါန့ၣ် သးအိၣ်လၢသးလီၢ်န့ၣ် သးအါထီၣ်သးကိာ်ပူၤဒီး သးထုးထီၣ်တန့ၢ် သးဘှီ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  အါ တၢ်တခါဒ်တကဲထီၣ်လၢၤဘၣ်နၤဧၢ, မၤဝဲဒၣ်တသ့ မၤဝဲဒၣ်တဘၣ်လၢၤဘၣ်, မၤဝဲဒၣ်တသ့ မၤတဘၣ်လၢၤဘၣ်လီၤန့ၣ်ဒီး အခီပညီန့ၣ်ဒီး ဒ်သိးဒီးပှၤမ့ၢ်ကတ့ၢ်န့ၣ်သုန့ၣ် ခဲလၢာ်လူၤဖဲန့ၣ်န့ၣ်လီၤ. တထီၣ်နီတဘျီလၢၤဘၣ်. အဃိသတးတၢ်တခါန့ၣ် တၢ်မ့ၣ်အူဒီဖျၢၣ်ဒီးထုးလဲၤလူၤနာ်က့ဒီးထုးတန့ၢ်ဘၣ်, မၤဝံၤမၤဝီၤဒၣ်တၢ်န့ၣ် ဘၣ်ယိၣ်ဝဲဒၣ်လၢအတၢ်ကသဲၣ်ဖးလၢအကိာ်ပူၤက့ၤ အဃိသတးဒီးန့ၣ်ဒီး တုၤမ့ၢ်လၢမၤဝဲဒၣ်တန့ၢ် မၤဝဲဒၣ်တသ့လၢၤဘၣ်ဘျီန့ၣ်ဒီး တဲဝဲဒၣ်လၢ အဝဲဘၣ်လဲၤအိၣ်ဝဲဒၣ်ကသံၣ်သရၣ်ဒီး အဝဲတဲဝဲဒၣ်ပှၤ သးကိာ်ပူၤကတ့ၢ်ဝဲဒၣ်သးထံၣ်န့ၣ် ယူၢ်လီၤတၢ်န့ၢ်နီတမံၤလၢၤ ဒီးနကယူၢ်လီၤတၢ်ကန့ၢ်ဝဲလဲၣ် ပှၤတဂၤတၢ်နမ့ၣ်အူလိတဖျၢၣ်ဒီး တၢ်ကတ့ၢ်ထီဝဲနကိာ်ပူၤကန့ၣ် နကလဲၤယူၢ်လီၤက့ၤမတၤဒုလီၤ. အလီၢ်အကျဲလၢကလဲၤဝဲနုာ်တအိၣ်လဲၣ် တၢ်နကိာ်ပူၤအိၣ်တမီၢ်န့ၣ်ဒီး တၢ်ပှဲၤလိာ်နကိာ်ပူၤ ဝံၤဘျီန့ၣ်ဒီး တၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ဆူမဲာ်ညါ အဝဲဆၢတဂၤအံၤန့ၣ် ပာ်ဖျါထီၣ်ဝဲဒၣ်တဲဝဲ ဘၣ်မနုၤဃိသးလဲၣ် တဲဝဲဒၣ်သးဘၣ်ယူၢ်မူဒံးဝဲဒၣ်မ့ၣ်အူလိတဖျၢၣ်န့ၣ် အနီၢ်ကီၢ်န့ၣ် တဲဝဲဒၣ်လၢသးထံၣ်လၢ video အပူၤ လၢ internet အဝဲဒၣ် အကဲဝဲဒၣ်တၢ်ဂဲၤလိာ်ကွဲတခါ ကိးဝဲဒၣ်အမံၤလၢ อมยิ้มหลอดไฟ တဲဝဲဒၣ်လၢ နံၤကမှံမ့ၣ်အူဖျၢၣ်, မ့ၣ်အူဖျၢၣ်အတၢ်နံၤကမှံတဲဝဲဒၣ် ဒီး ကတၢၢ်ကတၢၢ်ဘျီနံၤက့ၤဝဲတကဲလၢၤဒီး တၢ်ကတ့ၢ်ထီအကိာ်ယူၢ်ဘိဒီး အဃိသတးဒီး တုၤမ့ၢ်လၢသးထံၣ်ပှၤမၤတၢ်လၢ internet ပူၤပှၢ် သးကွၢ်ဒီး အတၢ်စံးထီၣ်က့ၤနၤ, သးကွၢ်တဘျုးဘျီညါ, ကွၢ်ဝ့ၢ်ကွၢ်ဝီၤ ကွၢ်ဝ့ၢ်ကွၢ်ဝီၤ အတၢ်ထုးန့ၢ်သးသူၣ်သးသးနၤ တဲဝဲ, သးဟးဃုဝဲဒၣ်မ့ၣ်အူတဖျၢၣ် ဒီးဒ်သိးယတဲဖဲတိခိၣ်န့ၣ်နီၤ တကြၢးလီၤကစၢ်ကိာ်ပူၤယ့ၢ်ဘၣ်, တယာ်ဝဲဒၣ်လၢအတၢ်န့ၣ်ဒုး ကအီၣ်ဘၣ်ကိးထံၣ်ဒဲက့ၤလီၤ, ကမၤဝဲဒၣ်ဘျီန့ၣ် ကဆိဝဲဒၣ်, ကမၤဖျါထီၣ်ဝဲဒၣ်လၢ internet ပူၤက့ၤ, အဲၣ်ဒိးပျးပှၤဂုၤပှၤဂၤက့ၤက့ၤကၢ်န့ၣ်မးနီၤ သးမၤပျးကွၢ်တဲဝဲဒၣ်, ဘၣ်ဆၣ်သနာ်က့န့ၣ် တမ့ၢ်တၢ်ဂ့ၤတဲဝဲ, သးကွၢ်ပှၤမၤဝဲဒၣ်တၢ်ညီကၣ်ကံၤ မ့ၢ်တုၤလၢသးမၤဘျီထံၣ်န့ၣ် တဲဝဲဒၣ်ကတံာ်ထီဝဲဒၣ်ကိာ်ယူၢ်ဘိပူၤန့ၣ်, မၤက့ၤတသ့မၤက့ၤတဘၣ်လၢၤဘၣ်, ဝံၤဘျီန့ၣ်ဒီး အပတီၢ်တုၤလၢတဲဝဲသးဘၣ်လဲၤအိၣ်က့ၤဝဲဒၣ် ပှၤလၢကမၤစၢၤသးသ့ၣ်တဖၣ် ဒီးအကတၢၢ်လၢအကတၢၢ်န့ၣ်ဒီး အဝဲဘၣ်လဲၤအိၣ်က့ၤဝဲဒၣ်ကသံၣ်သရၣ်လၢကအီၣ်ဖှးထီၣ်က့ၤအထးခိၣ်ဝံၤဘျီထုးထီၣ်က့ၤဝဲဒၣ် မ့ၣ်အူတဖျၢၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်ပှၤမၤတၢ်ကစီၣ်လၢတရူးကီၢ်န့ၣ် အဝဲဟ့ၣ်ပလီၢ်ဝဲဒၣ်ဒ်အံၤ တဲဝဲတၢ်မၤတခါန့ၣ် မ့ၢ်တၢ်လိာ်ကွဲတခါန့ၣ် တဲဝဲမ့ၢ်တၢ်လိာ်ကွဲလၢအလီၤဘၣ်ယိၣ်ဒိၣ်မး, ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ် ဟ့ၣ်တၢ်ဒိ နယူၢ်လီၤ နမ့ၢ်တယူၢ်လီၤဒီဖျၢၣ်ဘၣ် ဘၣ်ဆၣ်သနာ်က့နီၤ နမ့ၢ်ခီပညီမၤလၢနကိာ်ပူၤဘျီဒီးထုးထီၣ် နမ့ၢ်အဲၣ်ဒိးမၤပျးက့ၤကၢ်န့ၣ်န့ၣ် အမ့ၢ်တၢ်လၢအလီၤဘၣ်ယိၣ်စ့ၢ်ကီး ဘၣ်မနုၤအဃိသတးလဲၣ် တဲဝဲမ့ၢ်တပျးသးနုာ်လီၤဖုးလၢနကိာ်ပူၤတထံၣ်န့ၣ် မ့ၢ်ကတ့ထီဖုးနကလံၤကျိၤတထံၣ်န့ၣ် တလိၣ်တဲလၢၤဘၣ် တဲဝဲ နမဲာ်ဘှဲၣ်ဒီးတကၠိဖိဒီး နက့ၤတဲတကိးတၢ်ဒီးသ့ၣ်ဂံၢ်ဝၣ်ဂံၢ်လီၤ. အဃိသတးန့ၣ် ပှၤမၤတၢ်ကစီၣ်သ့ၣ်တဖၣ်တဲဝဲတၢ်ဂဲၤလိာ်ကွဲတခါအံၤ မ့ၢ်တၢ်လၢအလီၤဘၣ်ယိၣ်ဒိၣ်မး, ဝံၤဘျီန့ၣ်ဒီး မ့ၢ်ပိာ်ဖးသးဒီဘၣ်ဖုးန့ၣ်ဒီး ကကဲထီၣ်တၢ်လၢအလီၤဘၣ်ယိၣ်ဒိၣ်န့ၢ်ဒံးတၢ်ခဲလၢာ်ခဲဆ့, ကဂဲၤနပှံာ် ကဂဲၤနကဖုနကိာ်ဘိသ့ၣ်တဖၣ်ဒီး ကအိၣ်ဒီး တၢ်တခါန့ၣ် ဆိကမိၣ်က့ၤလၢအဂ့ၤတဘူၣ်လၢၤဘၣ်, ပိာ်ဖးဘျီဒၣ်က့ခီတစဲးတမှဲၤ တၢ်ဒူၣ်န့ၣ်, တမ့ၢ်လၢ အဒီက့ဒီခီဒ်သိးဒီး ပကတဲမတၤဒ်လဲၣ် အဝဲလီခီက့တမ့ၢ်ဘၣ်, တၢ်တခါန့ၣ် အကမူၣ်ခူၣ်ဃီလီၤ. ကသံၣ်သရၣ်ကဘၣ်ဘှီန့ၢ်နၤ ယဆိကမိၣ်သးတမ့ၢ်တၢ်ဂ့ၤဘၣ်, မ့ၢ်ပိာ်ဖးဘၣ်ဖုးထံၣ်န့ၣ် အက့န့ၣ် ကအိၣ်လၢအကထိညါ ယဆိကမိၣ်, အဃိသတးန့ၣ်ဒီး ကဲထီၣ်တၢ်လၢအလီၤဘၣ်ယိၣ်ဒိၣ်မးန့ၣ်လီၤ. တဲဝဲဒၣ်ဒ်န့ၣ်, တၢ်ကစီၣ်န့ၣ်ဒီး အခီၣ်ထံးခီၣ်ဘိန့ၣ် ကိးဝဲဒၣ်လၢ chinatime.com ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ခွါကၠီဃဲလၢအိၣ်ဃိတသ့ဘၣ်တဂၤ အတၢ်ဟူးတၢ်ဂဲၤ လၢခံဘျီန့ၣ်ဒီး ကိးညါ အတၢ်န့ၣ်ဒီး တၢ်ဘၣ်ယိၣ်ဘၣ်ဘီတအိၣ်ဘၣ်, ဒီးကသံၣ်သရၣ်မၤက့ၤအီၤန့ၣ်န့ၣ်လီၤ. အဃိသတးတံၤသကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်ဒီး ဝံသးစူၤနီၤ သုမ့ၢ်အဲၣ်ဒိးဂဲၤလိာ်ခိၣ်ဂဲၤလိာ်ကွဲတၢ်ကန့ၣ်ဒီး မၤကြီအီၤတၢ်ဒ်အံၤတဂ့ၤအီၤ, တၢ်န့ၣ်မ့ၢ်တၢ်လၢအလီၤဘၣ်ယိၣ်အကျဲလီၤ. တမ့ၢ်တၢ်လိာ်ကွဲဘၣ် မ့ၢ်တဲလိၤလိၤ တမ့ၢ်တၢ်လိာ်ကွဲဘၣ် တခါဒီးက့ မ့မ့ၢ်ပှၤဖိသၣ်ဒီး ပကတဲတမံၤအံၤတဂၤဒီးတၢ် ပှၤဖးန့ၢ်တဂၤလံ, တကြၢးဘၣ်လၢအဂဲၤတၢ်ကကအံၤဘၣ်, ဒီးဘၣ်ဆၣ်နာ်က့ဒီးတဘၣ်တၢ်နီတမံၤဘၣ်, တၢ်ထံကီၢ်လၢပှၤကမျၢၢ်အိၣ်အါမံၤကအံၤလီၤ. တဂီၤညါဒုးသ့ၣ်ညါတံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်ထဲအံၤလီၤ. တၢ်ဘျုး.